လၢအဂ့ၤ ထံၣ်လိာ်ကဒီးသးသီတဘျီ ဒီပုၢ်ဝဲၢ်, ဟါညါအံၤ ဒုးသ့ၣ်ညါလီၤကဒီးသးတၢ်ကစီၣ်အသီတခါခံခါနီၤ. တၢ်ကစီၣ်လၢယကတဲအီၤတဟါညါန့ၣ်ခံခါနီၤ. တၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဒီးပှၤဖိသၣ်လၢ တၢ်အိၣ်ဖျဲၣ်လီၤဒီးပှၤလဲၤတၢၢ်ကွံာ်ဒီးအသီတဂၤနီၤ. ခံခါတခါန့ၣ် အကဲဝဲဒၣ်လၢပှၤကီၢ်ပယီၤဖိဟဲထီၣ်မၤတၢ်လၢ ယိၤကီၢ်ဒီးတၢ်ဖီၣ်န့ၢ်အီၤဂၤ 20 နီၤ. ဒ်လၢယပျးညီနုၢ်အသိး တချုးလၢယတဲပၠးလၢတၢ်ကစီၣ်ဒံးဘၣ်န့ၣ် ယကဒုးနဲၣ်သုလၢတၢ်ဂီၤ တစဲးဖိတစဲးဖိလီၤ. တၢ်ဂီၤမူထိတစဲးစဲးဒီး သုကသ့ၣ်ညါထွဲဝဲဒၣ်တစဲးတမှဲၤမ့ၢ်နီၤ. အဃိန့ၣ် တၢ်ဂ့ၢ်တၢတခါန့ၣ် ဘၣ်ဃးဝဲဒၣ်ဒီး ဖိသၣ်ဖိတဂၤလၢပှၤတၢ်လဲၤတၢၢ်ကွံာ်အီၤဒီး ထွံၣ်လဲၤအ့ၣ်ကၠီၤက့ၤအီၤမ့ၢ်ခီပညီနီၤ. အဃိန့ၣ်န့ၣ် တချုးလၢပကလဲၤကွၢ်လၢတၢ်ကစီၣ် ပကလဲၤကနၣ်တၢ်ကစီၣ်ဒံးဘၣ်န့ၣ် ပကဒုးနဲၣ်ပၠးသုလၢတၢ်ဂီၤမူတစဲးဖိနီၤ. ဒီးသုကထံၣ်တၢ်အံၤမ့ၢ်အဂီၢ် မ့ၢ်အဂီၢ်တမ့ၢ်ကီၢ်ဧါနီၤ. တၢ်ကစီၣ်န့ၣ် ကဲထီၣ်အသးဝဲဒၣ်ဖဲလါ December 12 သီလၢယိၤကီၢ်, ယိၤကီၢ် 12 သီနီၤ. ဖဲန့ၣ်လီၤနီၤ. ပကွၢ်ဒီးလၢတၢ်ဂီၤတစဲးဖိ OK နီၤ, ဒ်လၢပထံၣ်လၢတၢ်ဂီၤမူပူၤအသိးန့ၣ်နီၤ, အဝဲဒၣ်တၢ်စံးဝဲဒၣ်လၢသဝီတဖျၢၣ်အပူၤန့ၣ်, သဝီတဖျၢၣ်န့ၣ် တၢ်တကိးဝဲဒၣ်မံၤသၣ်ဘၣ်, ဘျီတၢ်တတဲစ့ၢ်ကီးဝဲကီၢ်ရ့ၣ်ကီၢ်ဆၣ်ဘၣ်, နာ်က့ယိၤကီၢ်ဒီးယိၤကီၢ်ပူၤလီၤ. ယိၤကီၢ်သဝီတဖျၢၣ်န့ၣ် တဲဝဲဒၣ်တၢ်ပိာ်ခွါအိၣ်ဝဲဒၣ်တဂၤ, တၢ်ပိာ်ခွါန့ၣ်အိၣ်ဝဲဒၣ်ဒီးအထွံၣ်တဒုခံဒုနီၤ. နာ်က့အထွံၣ်အိၣ်ဝဲဒၣ်တဒု အကိးဝဲဒၣ်မံၤလၢလါလၣ်နီၤ. ထွံၣ်ဒုန့ၣ် အမံၤလါလၣ် ဒ်သိးလၢပထံၣ်လၢတၢ်ဂီၤမူ ပဒုးနဲၣ်ပၠးအသိး ဘျီဒုးနဲၣ်ပၠးသုလၢတၢ်ဂီၤမူတစဲးစဲး. ထွံၣ်ဒုန့ၣ် အမံၤလၢလါလၣ်နီၤ. တၢ်တနံၤန့ၣ် တၢ်ပိာ်ခွါတဂၤန့ၣ် တဲဝဲဒၣ်သးထွံၣ်လီၤမၢ်တဲဝဲဒၣ်, သးထွံၣ်လီၤမၢ်လီၤ အဝဲန့ၣ်ဟးဃုဝဲဒၣ်ထွံၣ်န့ၣ်နီၤ. ဟးဃုဝဲဒၣ်ထွံၣ်တဒိးထီၣ်မီတီတုၤဒီး ဟးဃုကွၢ်ဝဲဒၣ်ထွံၣ်လၢကျဲကပိာ်ကျဲပၤ ဟံၣ်ခိၣ်ဟံၣ်ဃၢၤဖဲန့ၣ် လဲၤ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 ဒီး ဟးကွၢ်ဝဲထွံၣ်ခီၣ်လီၢ်ဒီး ပိာ်ပိာ်ဝဲကွၢ် ဘျီလဲၤတုၤလၢ အဝဲဒၣ်တၢ်ဃၢၤထံးလီၤဒီး ထံၣ်ဝဲဒၣ်ထွံၣ်တဒု အကစၢ်ထွံၣ်လါလၣ်ဒုန့ၣ်မး အတၢ်အ့ၣ်နဒုးသီၣ်ဃီၤဃာ်ဃီၤဃာ် ဘျီကွၢ်ဝဲဒၣ်အတၢ်ကဲဒီးတၢ်သွံၣ် ထွံၣ်ဒုန့ၣ်မး ကဲဝဲဒီးတၢ်သွံၣ် အထးခိၣ်ကဲဒီးတၢ်သွံၣ်ဘျီဒီး အလိၤမတၤကဲဒီးတၢ်သွံၣ်တစဲးတမှဲၤ တၢ်ကဒွံအီၣ်တၢ်မးနီၤ. အဃိန့ၣ်ဒီးမ့ၢ် လဲၤလဲၤလၢလဲၤကွၢ်ဝဲဒီးထွံၣ်ဒုဒီး မၤကဲမတၤလဲၣ် ကဒွံအီၣ်တၢ်လၢ plastic ဒၢပူၤ သီၣ်ဃီၤဃာ်ဃီၤဃာ်ဃီၤဃာ်နီၤ. ဘျီဒီးအဝဲလဲၤတုၤဘျီဒီးကွၢ်လီၤဝဲလၢ ဖုးဘၣ်ဝဲအသးန့ၣ်နီၤ. ဖုးဘၣ်အသးဘျီဒီး ဆိကမိၣ်မ့ၢ်သးထွံၣ်တဒုမ့ၢ်အမၤကီမတၤလဲၣ် အီၣ်ကဒီးမတၤလဲၣ်နီၤ. တၢ်ညီနုၢ်န့ၣ် တၢ်တဲဝဲဒၣ်လၢလါလၣ်န့ၣ်နီၤ. တၢ်လၢလါလၣ်ထွံၣ်တဒုန့ၣ် အကဲဝဲဒၣ်ထွံၣ်တဒုလၢအညီနုၢ်အီၣ် အအီၣ်ဟုၣ်တၢ်ဒ်သိးလၢအဟးအ့ၣ်သံအီၣ်ပှၤဆီ ဟးအ့ၣ်သံအီၣ်တၢ်ဖိဃၢ် ထွံၣ်ဟးလူၤအ့ၣ်အီၣ်တၢ်အိၣ်က့ၤန့ၣ်တကလုာ်မးန့ၣ် အမ့ၢ်ထံၣ်ဆီအီၣ်ဆီဟးလူၤအ့ၣ်အီၣ်တၢ်က့ၤန့ၣ်ဆူၣ်မးန့ၣ်. အဃိန့ၣ် အကဲဝဲဒၣ်ထွံၣ်က့ၤန့ၣ်တကလုာ်အဃိန့ၣ် အကစၢ်လဲၤထံၣ်ဝဲဒၣ်ဒီးထွံၣ်တဒုတနံၤညါမ့ၢ်အလဲၤ အ့ၣ်အီၣ်က့ၤမနုၤလၢတဲာ်သူသူအပူၤတခါလဲၣ်နီၤ. ဘျီအဝဲလဲၤဘူးထီၣ်ဘူးထီၣ်ဘူးထီၣ်ဘျီဒီး လဲၤကွၢ်ဝဲဒၣ်တဲာ်န့ၣ် အခီၣ်ထံးခါန့ၣ် ကွၢ်ကၠိဝဲန့ၣ် အဆိကမိၣ်သးလၢ ဆီသံအုၣ်လီၤမးနီၤ. ဆိကမိၣ်ဝဲလၢဆီသံအုၣ် ပှၤတၢၤဝဲဒၣ်လၢတဲာ်သူသူပူၤ ဘျီထွံၣ်န့ၣ်အီၣ်ဝဲလီၤ. တၢ်ထွံၣ်ဒုန့ၣ် အကစၢ်သ့ၣ်ညါဝဲအဂ့ၢ်လၢဟးအီၣ်ညီနုၢ်တၢ်က့ၤန့ၣ်မး ဘျီဆိကမိၣ်ဝဲဒၣ်ဒ်န့ၣ်လီၤ. ဘျီဒုးအိၣ် တနံၤ အဝဲလၢအလဲၤထံၣ်ဝဲတၢ်ကဲထီၣ်သးက့ၤန့ၣ်ဘျီဒီး အန့ၣ်ဆိကမိၣ်ဝဲဒၣ်လီၤလၢထွံၣ်ဒုန့ၣ် အလဲၤအီၣ်ဆီသံအုၣ်လီၤမးနီၤ. ဘျီဒုးလဲၤဘူးထီၣ်ဘူးထီၣ်လီၤဒီး အထွံၣ်ဒုးတၢ်ကွၢ်ထီၣ်အမဲာ်လီၤဒီး လ့ပျံၤလ့ခီၣ်ဘျီဒီး ထးခိၣ်ကဲဒီးသွံၣ်လီၤ အလဲၤကွၢ်ထံဝဲဒၣ် အၢဒီး တဲာ်သူသူဟးပူၤဒီး တၢ်ဖျါလီၤဂာ်လၢဖိသၣ်လဲၣ်နီၤ, အလီၤဂာ်လၢပှၤကညီလဲၣ်တဲဝဲ. ဘျီအဝဲန့ၣ်က့ၤဖုးဘၣ်သးမးနီၤ. ဖုးဘၣ်သးလီၤဒီး မၤကလဲၣ်န့ၣ် မၤတၢ်တဘၣ်လၢၤဘၣ်. တချုးလၢအကိးပလံၤဘၣ်န့ၣ် အဝဲကိးဆိပှၤဘၣ်မူဘၣ်ဒါဖဲအိၣ်ဖဲသဝီပူၤန့ၣ် မ့ၢ်ဟဲကွၢ်စၢၤ ကွၢ်လီၤဒၣ်မ့ၢ်လၢဖိသၣ်ဒီးနီၤ, မ့ၢ်လၢဖိသၣ်ဘၣ်မးနီၤ အဝဲသ့ၣ်ကိးပှၤဘၣ်မူဘၣ်ဒါ, ပှၤဘၣ်မူဘၣ်ဒါ ပကတဲတ့ၢ်မးဒ်သိးလၢပလံၤယၤမနုၤဧါ ဘျုးလ့ၤကျါဒီးမး ဟဲကွၢ်က့ၤဝဲဒၣ် တဲပၠးဝဲတၢ်ဂ့ၢ်တၢ်ကျိၤဘၣ် အဝဲသ့ၣ်ဟဲတုၤလီၤဒီး ကွၢ်ဝဲဒၣ်မၤကွၢ်ဝဲဒၣ်ဖိသၣ်ဃီန့ၣ် အိၣ်လၢတဲာ်သူသူပူၤနီၤ. ဖိသၣ်ဒီးဖိသၣ်လံနာ်က့ လီၤသးကညီၤဒိၣ်မးနီၤ တဲလၢအဂ့ၢ်န့ၣ် တဲသးမးတလီၤဘၣ်မ့ၢ်တဲန့ၣ်နီၤ. ဖိသၣ်တဂၤန့ၣ် တၢ်မၤကွၢ်န့ၣ် အအိၣ်ဝဲဒၣ်ဒ်သိးလၢအိၣ်ဖျဲၣ်လီၤသီ ဘျီဒီးတၢ်ဒၢန့ၣ် ကအိၣ်ဝဲဒၣ်ဖဲ 9 လါမးနီၤ. 9 လါဘျီဒီး အိၣ်ဖျဲၣ်လီၤသီကဲန့ၣ်လီၤ. အဃိန့ၣ်န့ၣ် တၢ်ကဲထီၣ်အသးအံၤန့ၣ် မ့ၢ်လၢ ထွံၣ်အ့ၣ်သံအီၤဃီ မ့တမ့ၢ်အမိၢ်လဲၤတၢၤဝံၤအီၤန့ၣ် တၢ်ဖိသၣ်န့ၣ် အမိၢ်လဲၤတၢၤဝံၤအီၤလီၤတံၢ်လံ. အမိၢ်လဲၤတၢၤဝံၤအီၤန့ၣ် မ့ၢ်အသံဝံၤမးအမိၢ်လဲၤတၢၤဝံၤအီၤလဲၣ်, မ့တမ့ၢ်ဘၣ်အသံလၢဖဲထွံၣ်အ့ၣ်သံလီၤဧါန့ၣ် တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်. တခါန့ၣ် တၢ်ဃုသ့ၣ်ညါအီၤ ဘၣ်ဆၣ်သနာ်က့လၢတၢ်မၤကွၢ်အဖီခိၣ်န့ၣ် ဖိသၣ်န့ၣ် ခီပညီအမိၢ်ဒၢန့ၣ် န့ၢ်ဖဲဃိးလါခွံလါလီၤအိၣ်ဖျဲၣ်လီၤ, လီၤအမိၢ်လဲၤတဂ့ၤအီၤ, ဘၣ်ဒီးမ့ၢ်အပိာ်မုၣ်ဧါ အပိာ်ခွါန့ၣ် တၢ်တသ့ၣ်ညါလီၤတံၢ်ဘၣ်, ဘၣ်မနုၤအဃိလဲၣ်န့ၣ် တၢ်ထွံၣ်ဒုန့ၣ် တၢ်ကလဲၤထွံၣ်အ့ၣ်အီၤ ယူၤမုၢ်ယူၤဖျ့ ခီပညီထီၣ်တဲာ်လံကဒါလံန့ၣ်ဒါ, ယမ့ၢ်တဲယဘံၣ်တဃဲး ယမ့ၢ်တဲယဘံၣ်တဃဲးညါနီၤ, ခီပညီစုအိၣ်လၢပာ်လၢနပၢ် အခိၣ်ဖျီၣ် အအိၣ်ကလီလၢက့လၢနက့ယလီၤမး အဃိန့ၣ် တၢ်ခွဲးအီၤပိာ်မုၣ်ပိာ်ခွါတဘၣ်လၢၤဘၣ်မးနီၤ, အ sensor န့ၣ် ဟးဖျိးလၢက့လၢနက့လီၤ တၢ်တီၢ်အီၤတဘၣ်လၢၤဘၣ် ပိာ်မုၣ်ပိာ်ခွါ, ဘၣ်ဆၣ်သနာ်က့ဒီးတၢ်ဃုသ့ၣ်ညါလၢလီၢ်ခံ, နာ်က့မ့ၢ် အဝဲအမိၢ်အိၣ်ဖျဲၣ်လီၤသံဝံၤ အမိၢ်လဲၤတဂ့ၤဧါ, မ့တမ့ၢ်အမိၢ်တဂ့ၤဘၣ်အမူဒံးဧါ, မ့ၢ်ထွံၣ်အ့ၣ်စံၣ်ကၠီၤသံအီၤဧါ, တၢ်တသ့ၣ်ညါလီၤတံၢ်ဘၣ်နီၤ, ဒ်လၢယတဲတ့ၢ်အသိးန့ၣ်လီၤ. အဃိန့ၣ်န့ၣ် တၢ်ကဃုသ့ၣ်ညါဝဲဒၣ်လီၤတံၢ်လီၤဆဲး, အဃိန့ၣ် ပှၤအိၣ်ဘူးအိၣ်တံၢ်ဝဲန့ၣ်မး ဆိကမိၣ်ဝဲဒၣ်မ့ၢ် တၢ်ဖိသၣ်တဂၤအံၤဒုး ကဘၣ်မ့ၢ်လၢအမိၢ်န့ၣ် ဟဲအိၣ်ဖျဲၣ်လၢတၢ်လီၢ်ပူၤဖဲန့ၣ်လၢ လၢပှၤကဝီၤတံၢ်ဃာ်ဝဲဒၣ်အလီၢ်န့ၣ် ပှၤမၤဃာ်ဝဲဒၣ် yellow အဝဲ yellow တၢ်ပနီၣ်ခါန့ၣ် အ line ခါန့ၣ် tape ခါန့ၣ် ဘၣ်သ့ၣ်သ့ၣ်လၢတၢ်ခးမါအီၤလီၤမး မ့ၢ်ကမ့ၢ်ဝဲဒၣ် ပှၤကၠိဖိဟဲအိၣ်ဖျဲၣ်အဖိ ဘျီဒုး ဒၢဘၢဒ်သိးလၢဒၢဘၢလီၤအိၣ်ဖျဲၣ်လီၤတဂ့ၤအဖိဧါ, မ့မ့ၢ်အဖိန့ၣ်သံမးတဂ့ၤ တၢ်တသ့ၣ်ညါလီၤတံၢ်ဘၣ်. နာ်က့န့ၣ် တၢ်လၢ evidence လၢအအိၣ်န့ၣ် အိၣ်ဝဲဒၣ်ထွံၣ်တဒုလၢ်လၢ်လီၤနီၤ, ထွံၣ်တဒုလၢ်လၢ် ဘျီဒုးဒီးတဲသူသူလီၤ, evidence လၢအအိၣ်ခဲခဲအံၤန့ၣ် ထွံၣ်တဒုဒီး အဝဲဒၣ်တၢ်တဃာ်တဲသူသူလီၤနီၤ, တၢ်ဒၢဝဲဒၣ်ဖိသၣ်န့ၣ်, အဃိန့ၣ်န့ၣ် တၢ်တဲဝဲဒၣ်လၢတၢ်လီၢ်တကဝီၤန့ၣ်န့ၣ် အိၣ်ဘူးလိာ်သးဒီးကၠိလၢမ့ၢ်ဝဲဒၣ် University ရၢၣ်ကဖၣ်မးနီၤ, တဲလၢရၢၣ်ကဖၣ်န့ၣ် အိၣ်ဒီဒူၣ်ညါမးနီၤ, ကံၢ်မ့ၢ်ဖဲလဲၣ် အဝဲဒၣ် Chiang Rai ဖဲလဲၣ်န့ၣ် ရၢၣ်ကဖၣ်န့ၣ် အိၣ်ဒီဒူၣ်ညါကၢ်လၢ University ရၢၣ်ကဖၣ်န့ၣ်နီၤ, အဃိန့ၣ် တဲဝဲဒၣ်လၢ တၢ်လီၢ်တတီၤန့ၣ် အိၣ်ဘူးဝဲဒၣ်ဒီး University ရၢၣ်ကဖၣ်, ရၢၣ်ကဖၣ်နီၤ, နာ်က့ရၢၣ်ကဖၣ်န့ၣ် အိၣ်တၢ်လီၢ်တဘျုးတီၤညါဖဲလဲၣ်တီၤလၢပတတဲလီၤတံၢ်ဝဲဘၣ်, အဃိန့ၣ်န့ၣ် ရၢၣ်ကဖၣ် University အဃိန့ၣ် ကဘၣ်မ့ၢ်ဝဲဒၣ်လၢပှၤ ကမ့ၢ်ဘၣ်ဖုးလၢပှၤကၠိဖိဒၢဘၢဘျီဒုး လဲၤတဂ့ၤအဖိဧါ တၢ်တသ့ၣ်ညါလီၤတံၢ်ဘၣ်. အဃိန့ၣ် ဒ်သိးလၢ evidence န့ၣ် အိၣ်ဝဲဒၣ်လၢလၢ်လၢ်ဒီးတဲသူသူလီၤအဃိန့ၣ် ပှၤဘၣ်မူဘၣ်ဒါပလံးသ့ၣ်ညါ ဆိကမိၣ်ဝဲဒၣ်လၢကဃုဝဲဒၣ် evidence န့ၣ် ကဃုသ့ၣ်ညါဝဲဒၣ်လၢဆဲမးနီၤ, ဆဲလၢအအိၣ်ဘူးဖဲန့ၣ် ဖျၢၣ်ဖျၢၣ်အဝဲသ့ၣ်ဟးသံကွၢ်ဝဲဒၣ် ဆဲလၢအအိၣ်ဘူးဖဲန့ၣ်ကျါန့ၣ် ဘျီဒီးအဝဲလဲၤသံကွၢ်ဝဲဒၣ်လၢမုၢ်ဂၢ်အိၣ်တဂၤ အဆါတၢ်မး, စံးဝဲဒၣ်မုၢ်ဂၢ်ဧၢ နဆါတၢ်န့ၣ် နဆါဝဲဒၣ်တၢ်တဃာ်တဲသူသူစ့ၢ်ကီးဧါ. ဘျီဒီးမုၢ်ဂၢ်တဂၤန့ၣ် အဝဲကနၣ်တၢ်ကစီၣ်ယံမးနီၤ, အထံၣ်ဘၣ်ဝဲလၢတၢ်ကစီၣ်အပူၤအဃိန့ၣ် အဝဲသးဘၣ်ဒိတဝဲဒၣ်, တၢ်ဂ့ၢ်တခါဒုးသးတူၢ်လိာ်တသ့နီတစဲးဘၣ်မးနီၤ, တဝဲဒၣ်လၢတၢ်ကဲထီၣ်သးယဲန့ၣ် သးသ့ၣ်ညါဘၣ်မနုၤအဃိလၢသးကွၢ်တၢ်ကစီၣ်မးနီၤ, တလိၣ်လၢပှၤတဲပၠးဘၣ်မး, ပှၤလဲၤသံကွၢ်လၢနဆါတၢ်တဃာ်တဲဧါ ဘျီဒီး တၢ်တဃာ်တဲသူသူဂၤတမးနဆါ, တဲဝဲဒၣ်တၢ်တဃာ်တဲသူသူဒုးသးဆါနာ်က့န့ၣ် ဖဲလၢအပူၤကွံာ်တသီခံသီဒီး အဘူးအတံၢ်ဖဲန့ၣ် ပှၤတဟဲပှ့ၤဝဲဒၣ်တၢ်တဃာ်တဲသူသူနီတဂၤဘၣ်မးနီၤ, အဃိန့ၣ် သးတသ့ၣ်ညါက့ဘၣ်, နာ်က့လၢသးနၢ်ဟူဘၣ်လၢတၢ်ကစီၣ် သးထံၣ်ဘၣ်တၢ်ကစီၣ်အသိးန့ၣ် တၢ်ကဲထီၣ်သးဒ်အံၤန့ၣ် သးဆိကမိၣ် သးသးတမုာ်အီၤ တူၢ်လိာ်တသ့နီတစဲးဘၣ်မးနီၤ, ထွံၣ်မးန့ၣ် အအိၣ်ဖျဲၣ်လီၤဖိန့ၣ် အအဲၣ်အဖိတမး, ပှၤကညီနီၤ အိၣ်ဖျဲၣ်လီၤဖိအတၢ်ဂ့ၤဖိက့န့ၣ် သးသးဆါရၣ်မး တၢ်မုၢ်ဝဲန့ၣ်, အဃိန့ၣ် သုကဘၣ်ဃုသ့ၣ်ညါက့ၤအမိၢ်လံၤမိၢ်ပှၢ်လီၤတံၢ်လီၤဆဲးလီၤမးနီၤ, အဃိန့ၣ် တၢ်ကစီၣ်မ့ၢ်ကဟဲကဒါအံၤကလဲၣ်အီၤဒီး အဝဲက follow သးလၢ မ့ၢ်ပှၤထံၣ်က့ၤအမိၢ်အဝဲတထံၣ်အမိၢ်အီၤဒီးပတီၢ်တဘၣ်ဘၣ်, နာ်က့မုၢ်ဂၢ်တဂၤန့ၣ် တၢ်လဲၤသံကွၢ်သံဒိးအီၤဒီး သးဆါတၢ်တဃာ်တဲသူသူ ဘၣ်ဆၣ်သနာ်က့ဖဲလၢ တၢ်ဆၢကတီၢ်အဘူးတံၢ်ဖဲအံၤဒီးန့ၣ် ပှၤတဟဲပှ့ၤဝဲဒၣ်တၢ်တဃာ်တဲသူသူနီတဂၤဒံးဘၣ်, ဘၣ်ဒီး အဃိန့ၣ် သးတယာ်တဘၣ်ဘၣ်, ဖဲန့ၣ်ဘျီဒီးပှၤဘၣ်မူဘၣ်ဒါနာ်က့ဒီး တယာ်ဝဲတဘၣ်က့ဘၣ်နီၤ, တၢ်ဘၣ်မနုၤအဃိလဲၣ်ဒၣ် တသ့ၣ်ညါတၢ်အုၣ်ကီၤသးနီလီၤတံၢ်လီၤဆဲးဒံးဘၣ်နီၤ, နာ်က့အိၣ်လၢတၢ်ဃုသ့ၣ်ညါဖီခိၣ်လီၤ, လီၤသးကညီၤဒိၣ်မးနီၤ ဖိသၣ်, ယဲယမ့ၢ်တဲတဲပှၤဖိသၣ်အဂ့ၢ်ယဲမး ပှၤညီနီၤကနၣ်တဘူၣ်ဘၣ်မ့ၢ်, နာ်က့ဒီး အကဲတၢ်ကစီၣ်တခါအံၤ မ့ၢ်တၢ်ကစီၣ်လၢအလီၤသးကညီၤဒိၣ်ဘၣ်နီၤ, မ့ၢ်ဆိကမိၣ်ဒီး ပှၤတနီၤနီၤဒီး လီၢ်ကီၢ်ဖိမးဖိဒိၣ်ဘၣ်နီၤ, နာ်က့တၢ်လၢပှၤဒၢဘၢတကလုာ်န့ၣ် ဒၢဘၢညီဘၣ်, ဒၢဘၢဘျီဒုး မၤဝဲတဘၣ်လၢၤဘၣ်, မ့မ့ၢ်လၢပှၤကၠိဖိန့ၣ် အတကဲကဲထီၣ်သးညါလီၤ, ဒ်သိးယတဲတ့ၢ်လီၤ ယိၤကီၢ်န့ၣ် တၢ်ကဲထီၣ်သးယဲန့ၣ် ဘူးကိးမုၢ်နံၤဒီးကိးမုၢ်နံၤလီၤနီၤ, တမ့ၢ်တၢ်ဆါလၢၤဘၣ်နီၤ, တၢ်ဂ့ၢ်လၢအဘၣ်ဃးဒီးပှၤအိၣ်ဖျဲၣ်ဖိပှၤတဂ့ၤဖိန့ၣ် အိၣ်ဒီယုၢ်လီၤလၢယိၤကီၢ်န့ၣ်, ဒ်သိးလၢယတဲတ့ၢ်အသိးလီၤနီၤ, အဃိန့ၣ်လီၤသးကညီၤဒိၣ်မး ဖိသၣ်တဂၤန့ၣ် တၢ်တသ့ၣ်ညါလၢအမ့ၢ်အမုၣ်အခွါဘၣ်နီၤ, နာ်က့တၢ်လဲၤတဂ့ၤဒီး ထွံၣ်တဒုန့ၣ် သ့သ့ဘၣ်ဘၣ်, အဝဲဟးအီၣ်ညီနုၢ်တၢ်သံအုၣ် ဟးအီၣ်ညီနုၢ် ဟးစ့ၢ်ကီးအီၣ်ညီနုၢ်တၢ်ယဲန့ၣ်အဃိန့ၣ် အဝဲစ့ၢ်ကီးထံၣ်ဝဲဒၣ်တဃာ်တဲလွဲၢ်ဒီး ဆိကမိၣ်ဝဲလၢ ဆၣ်ဖိကီၢ်ဖိလီၤနီၤ, ထွံၣ်တသ့ၣ်ညါတၢ်ဘၣ်ဒီး အဝဲလဲၤစ့ၢ်ကီးဒီးအီၣ်ဝဲန့ၣ်နီၤ, မ့ၢ်အအီၣ်ဝဲချုးပှဲၤက့ပှဲၤခီဒီးတီၢ်တဘၣ်ဘၣ်, တဲဘ့ၣ်တဃဲၤရၣ်နီၤ, အီၣ်ပှၤကညီခါဒီး တၢ်မ့ၢ်အတီၢ်တဘၣ်ဘၣ် ထွံၣ်ယဲဒၣ်မ့မ့ၢ်တၢ်ညၣ်ဒီးဝံၤလီၤအီၣ်လီၤနီၤ, သ့ၣ်ညါဘၣ်အဃိန့ၣ် အဝဲအ့ၣ်ဝဲဒၣ်ဖိသၣ်တဂၤန့ၣ်ဒီး အီၣ်ဝဲဒၣ်န့ၣ် အစဲးစဲးဖျိးလၢက့လၢနက့လီၤဒီး တၢ်တသ့ၣ်ညါလၢၤက့ဘၣ် မ့ၢ်ဆၣ်ဖိကီၢ် ဖိသၣ်ဂၤန့ၣ် မုၣ်အခွါတၢ်တီၢ်တဘၣ်လၢၤဘၣ်နီၤ, လီၤသးကညီၤတဘီလီၤ မ့ၢ်ကနၣ်ဖိသၣ်အဂ့ၢ်ယဲနီၤ, ဒီပုၢ်ဝဲၢ်ဧၢ မ့ၢ်တၢ်ကစီၣ်လၢအတမုာ်ဘၣ် sorry လီၤ ယတဲပၠးသုတၢ်ကစီၣ်လၢအတမုာ်ဘၣ်, ဘၣ်ဆၣ်သနာ်က့မ့ၢ်တၢ်ကစီၣ်အနီၢ်ကီၢ်လၢတၢ်မၤသးလၢယိၤကီၢ်ဒီယုၢ်လီၤနီၤ, အဝဲဒၣ် ဘၣ်ပာ်သူၣ်ပာ်သးတၢ်ဂ့ၢ်တခါအံၤနီၤ, မ့ၢ်တၢ်မၤသးလၢယိၤကီၢ်နီၤ, ယတဲညီနုၢ်တၢ်ကစီၣ်န့ၣ် ယတဲဝဲဒၣ်လၢ ယိၤတၢ်ကစီၣ်ဘၣ်မနုၤဃိလဲၣ်, ယကွၢ်လၢပှၤတဲလီၤဝဲဒၣ်လၢ news channel လီၤဒီး အကဲယ translate က့ၤဒီးတဘျီဃီညီလၢယဂီၢ်မ့ၢ်နီၤ, အပူၤကွံာ် ယဘၣ်ဖးဝဲဒၣ်တၢ်ကစီၣ် ယမ့ၢ်သးတဲတၢ်ကစီၣ်မ့ၢ် ယဘၣ်လဲၤဖးလၢ Google ယဘၣ်ဖးဝဲလီၤလၢ BBC မ့ၢ် အ့လၢတၢ်ဆၢကတီၢ်ရၣ်နီၤ ယဘၣ်ထၢဖှိၣ်တၢ်ဂ့ၢ်တၢ်ကျိၤ information လီၤဒီး အယံာ်ထီၣ်ရၣ်က့လီၤဘျီဒီး ယမၤ လီၤဂာ်တၢ်ကၢၣ်အံၤသးလီၤဒီး ယမၤညီကတၢၢ်လၢယဃုတၢ်ကစီၣ်လၢဒ်သိးလၢ YouTube ပူၤတဘျီတခီၣ်လၢအဝဲဟဲလီၤလၢ အဝဲဒၣ် news channel ကျါန့ၣ်မ့ၢ် အဝဲသ့ၣ်တဲလီၤဝဲပျးဝဲဒၣ်အဂီၤမနုၤမတၤအၢက့န့ၣ်, နာ်က့အါတက့ၢ်လၢယိၤကီၢ်မ့ၢ်ယကတဲက့န့ၣ်, အဃိန့ၣ် အညီလၢယဂီၢ်တစဲးဖိ နာ်က့ ရှဲန့ၢ်လိာ်သးဒီပုၢ်ဝဲၢ်လီၤမ့ၢ်နီၤ တၢ်မၤသးလၢယိၤကီၢ်တနံၤတနံၤဖဲတၢ်လီၢ်ဖဲလဲၣ်ဖဲလဲၣ်, အဃိလၢပကနၣ် ပသ့ၣ်ညါထွဲ ပသ့ၣ်ညါဘၣ်ဃုာ်ကဲန့ၣ်လီၤမ့ၢ်နီၤ. ပကလဲၤဒီးလၢတၢ်ကစီၣ်ခံခါတခါနီၤ, တၢ်ကစီၣ်ခံခါတခါန့ၣ် တၢ်ဖီၣ်န့ၢ်ဝဲဒၣ်ပှၤကီၢ်ပယီၤဖိဟဲမၤတၢ်အဂၤ 20 နီၤ, အမုၢ်န့ၣ် လွံၢ်ဂၤပိာ်ခွါန့ၣ် 16 ဂၤနီၤ, အဝဲဒၣ် အဝဲသ့ၣ်ကလဲၤမၤတၢ်လၢ Surat Thani နီၤ, Surat Thani တချုးလၢပကလဲၤပျးသုလၢ ပကတဲပျးသုလၢတၢ်ကစီၣ်ဒံးဘၣ်န့ၣ် ဒုးနဲၣ်ပျးသုလၢတၢ်ဂီၤမူတစဲးဖိနီၤ, ဒ်သိးသုကသ့ၣ်ညါထွဲတၢ်မၤသးနီၢ်ကီၢ်န့ၣ်လီၤ. OK နီၤ, ဒ်သိးပထံၣ်လၢတၢ်ဂီၤမူပူၤအသိး တဝဲ တၢ်မၤသးဒ်ဖဲလၢယိၤကီၢ်လၢ December အသီ 10 2021 နီၤ, တယံာ်တဘၣ်ပူၤကွံာ်တသီခံသီလီၤ. တၢ်စံးဝဲဒၣ်လၢ ကါအိၣ်တခိၣ်, ကါတခိၣ်န့ၣ်ကဲ van ဝါဝါနီၤ, ဒ်သိးပထံၣ်လၢတၢ်ဂီၤမူပူၤအသိး တၢ်ဂီၤပူၤအသိး van ဝါဝါနီၤ, တၢ်လၢကီၢ်ပယီၤယိၤကီၢ်န့ၣ် ပှၤသူဝဲဒၣ် အဝဲ illegal ပှၤဟဲမၤတၢ်ဖိ ပှၤတီဝဲဒၣ်န့ၣ် ပကိးလၢ carry မ့ၢ်နီၤ, carry ဒ်န့ၣ် အဝဲသ့ၣ်မၤအီၣ်ဆၣ်ကဲန့ၣ်လီၤ. ကါတခိၣ်န့ၣ် ကါ van တခိၣ်လၢပှၤဒိးဝဲဒၣ်, ကါ van န့ၣ် ညီနုၢ်န့ၣ် ပှၤဒိးဝဲဒၣ်တြီၢ်ပှဲၤဂၤလီၤ. အဂၤ 12 ဂၤဒီး အတၢ်န့ၣ်တမ့ၢ်လၢကါ van လၢအဝဲဒၣ် 10 ဘျဲၣ်တရၢန့ၣ်ဘၣ်နီၤ, အကဲဝဲဒၣ်ကါ van ဖိဂၤလၢညီနုၢ်ပှၤဒိးဃိးဂၤတရၢန့ၣ်မ့ၢ်, တီဝဲဒၣ်ပှၤဂၤ 20 ညါ ကါဝါဝါတခိၣ်န့ၣ် တီဝဲဒၣ်ပှၤကီၢ်ပယီၤဖိနီၤ. တၢ်စံးဝဲဒၣ်လၢခီဖျိသးလၢ အကဲဝဲဒၣ် ခဲခဲန့ၣ် ဘၣ်ဃးလၢတၢ်ဆါဒီးလီၤကဆှၣ်တစဲးဖိအဃိန့ၣ် ယိၤကီၢ်န့ၣ် အဝဲအိးဟိထီၣ်သးတစဲးတစဲးလၢပှၤမၤတၢ်ဖိမ့ၢ်ဂ့ၤ tourist အဂီၢ်မ့ၢ်ဂ့ၤဒ်ဧါ. အဃိန့ၣ်န့ၣ် တၢ်စံးဝဲဒၣ်လၢအဝဲခီပညီယိၤကီၢ်န့ၣ် အိးဟိထီၣ်သးတၢ်ခွဲးတၢ်ယာ်လၢ ပှၤမၤတၢ်ဖိန့ၣ် အဂီၢ်ကညီတစဲးတစဲးအဃိန့ၣ် လၢကီၢ်ပယီၤန့ၣ် ပှၤကီၢ်ပယီၤဖိန့ၣ် ညီနုၢ်ဟဲထီၣ်မၤတၢ်လၢယိၤကီၢ်နီၤ, ဟဲထီၣ်မၤတၢ်လၢယိၤကီၢ်တနီၤနီၤန့ၣ် ဟဲမၤတၢ်လၢယိၤကီၢ်န့ၣ် ဟဲဘၣ်တၢ်သိၣ်တၢ်သီလီၤ. နာ်က့ အဝဲသ့ၣ်ဘၣ်ဟံးတၢ်ဘူးတၢ်လဲဒီဒူၣ်နီၤ, မၤတီမီလံၤ မၤဖ့ဖုဝဲကျါန့ၣ် ဘၣ်ဟံးဝဲဒၣ်စ့ရၣ်နီၤ. တနီၤနီၤန့ၣ် တမၤတၢ်နီတမံၤဘၣ် နာ်က့ carry မ့ၢ်နီၤ. တၢ်လၢ carry န့ၣ် အဝဲသ့ၣ်တီဝဲဒၣ်ပှၤဟဲမၤတၢ်ကီၢ်ပယီၤလၢ ဖိလၢတမ့ၢ်လၢ legal ဘၣ်, ခီပညီလဲၤတီခူသူၣ်ဝဲ နာ်က့ ဟဲမ့ၢ်တုၤလီၤဒီး မၤခူသူၣ်အီၣ်ခူသူၣ်ယါန့ၣ်လီၤန့ၣ်ဧါ. နာ်က့ တၢ်လၢ carry တနီၤနီၤဟီဒ်န့ၣ် အဝဲသ့ၣ်တီတၢ်က့န့ၣ် သ့ၣ်ညါဝဲစဲးသွဲၣ်မ့ၢ်နီၤ. အဝဲတၢ်လီၢ်တတီၤတီၤန့ၣ် မ့ၢ်ဂ့ၤအိၣ်ပှဲၤတီၤလဲၤဂ့ၤန့ၣ် ပှၤခိးတၢ်နၣ်ရံၣ်တုၤဖဲလဲၣ်ဖဲလဲၣ် တနီၤနီၤဂ့ၤအီၤဒီး ပှၤဟံးမ့ၢ်ဟံးအီၤက့န့ၣ် တီပှၤညီဖျိအိၣ်ယံၤမ့ၢ်နီၤ. နာ်က့တနီၤနီၤတဖျိယံၤဘၣ် တၢ်ယိၤကီၢ်တၢ်မၤအသးယံၤန့ၣ်. နာ်က့တၢ်တနံၤန့ၣ် ဖဲလါ December သီ 10 2021 န့ၣ် တၢ်ကစီၣ်ပာ်ဖျါဝဲဒၣ်နီၤ, ပှၤကီၢ်ပယီၤဖိဟဲထီၣ်ဝဲဒၣ်လၢ ကီၢ်ပယီၤဒီးယိၤကီၢ်ကီၢ်ဆၢ ကီၢ်ပယီၤကီၢ်ရ့ၣ်လၢကိးဝဲဒၣ်မနုၤလဲၣ် ကီၢ်စီၤဘၣ်, ကီၢ်စီၤကီၢ်ရ့ၣ်မ့ၢ်နီၤ, ကီၢ်စီၤကီၢ်ရ့ၣ်လၢကီၢ်ပယီၤခီပၤန့ၣ် အဝဲဒၣ်ဟဲထီၣ်ဒိးဝဲဒၣ်ချံ ဟဲထီၣ်လၢကီၢ်ဆၢန့ၣ် အဘၣ်ဒိးဝဲဒၣ်ချံန့ၣ် 2 နၣ်ရံၣ်, ဖဲလၢအဝဲသ့ၣ်ဟဲထီၣ်ဒိးဝဲဒၣ်ချံ 2 နၣ်ရံၣ်ခါန့ၣ် ကါဝါဝါတခိၣ်ဟဲအိၣ်ခိးဖး ဟဲအိၣ်ခိးပာ်စၢၤလၢကီၢ်ဆၢလၢကတီထီၣ်ဝဲဒၣ်အဝဲသ့ၣ်အဂီၢ်န့ၣ်နီၤ. အဝဲဟဲထီၣ်ဒိးဝဲဒၣ်ချံ 2 နၣ်ရံၣ်နီၤ, ဟဲထီၣ်ဝဲဒၣ်လၢကီၢ်စီၤကီၢ်ရ့ၣ်န့ၣ် ကီၢ်ပယီၤကီၢ်စီၤကီၢ်ရ့ၣ်န့ၣ် ဟဲတုၤဖဲန့ၣ်ဘျီဒီး တၢ်တီထီၣ်လၢကါဝါဝါ van တခိၣ်န့ၣ်အပူၤန့ၣ်နီၤ, တုၤလၢတၢ်ဖီၣ်န့ၢ်ဝဲဒၣ်ကါဝါဝါ van တခိၣ်န့ၣ်နီၤ, တၢ်စံးဝဲဒၣ်လၢပှၤအခီၣ်ထံးပှၤတဆိကမိၣ်လၢပှၤကအိၣ်ပှဲၤန့ၣ်ဘၣ်နီၤ, ကါ van တခိၣ်ဒီးညီနုၢ်ပှၤဒိးတြီၢ်ဝဲဒၣ်နွံဂၤဃိးဂၤယါန့ၣ်လီၤ. ဘၣ်ဆၣ်သနာ်က့တုၤလၢတၢ်ဖီၣ်န့ၢ်အီၤလီၤ ပှၤအိးထီၣ်တြဲၤလီၤန့ၣ် ဟဲလီၤတဂၤဝံၤတဂၤ တဂၤဝံၤတဂၤ, ဒ်သိးပထံၣ်လၢတၢ်ဂီၤမူပူၤအသိးလီၤဝဲနီၤ, ကါဖိတခိၣ်န့ၣ်အပူၤန့ၣ် ပှၤအိၣ်ဝဲဒၣ်အဂၤ 20 ဒီးပှၤဒိးတၢ်ခါန့ၣ် ဒိးကဲလဲၣ်မ့ၢ်တသ့ၣ်ညါလၢၤဘၣ်နီၤ, ဒိးဘၣ်ဒီးကဒိးဆွံကတံာ်သး ကဘၣ်ဟးတၢ်နၣ်ရံၣ်ပှဲၤန့ၣ် အဝဲန့ၣ်ဒုးအ့ၣ်နီၢ်နီၢ်ဂၤရံၣ်နီၤ, မ့ၢ်အ့ၣ်နီၢ်တဂၤဒုးထွံၣ်သံလီၤကါခိၣ်န့ၣ်ပူၤနီၤ, ဘၣ်ဒိးကါဒုးဆိကမိၣ်ဒုး တဘျုးနၣ်ရံၣ်ညါ နကလဲၤထီၣ်လၢ Surat Thani န့ၣ်နီၤ, အဝဲဒၣ် ပှၤဖီၣ်န့ၢ်လီၤလၢနကွၢ်ဟဲလီၤယါတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ, ပှၤဒိးဒိးဒိးလီၤအိၣ်ဝဲဒၣ်အဂၤ 20 နီၤ, ပှၤကီၢ်ပယီၤဖိလဲၤလဲၤလီၤလံာ်တပာ်နီတဂၤဘၣ် illegal လဲၤလဲၤလီၤနီၤ, illegal လဲၤလဲၤလီၤ ဘျီဒုး ပိာ်ခွါန့ၣ် 16 ဂၤ ပိာ်မုၣ်န့ၣ်လွံၢ်ဂၤ, ဆိကမိၣ်ပိာ်မုၣ်ဂၤဒီး ပှၤကတီၤလၢတၢ်မဲာ်ညါ ကဆ့ၣ်နီၤဘၣ်ဝဲကိညါက့နီၤ, မၤလၢပိာ်ခွါကျါ ကိၣ်လံကိၣ်လိန့ၣ် မၤပ့ၢ်ဘၣ်နီၤ, ဘျီဒီး ကံၣ်လၢာ်ကံၣ်လၢာ်အိၣ်ဒၣ်ဂၤ 20 ဘျီတၢ်သံကွၢ်သံဒိးအီၤ, ပှၤဖီၣ်န့ၢ်တၢ်လီၢ်ဖဲကီၢ်ဆၢဖဲန့ၣ်, ဘျီဒီးတၢ်သံကွၢ်သံဒိးလီၤ တၢ်သ့ၣ်ညါစ့ၢ်ကီးဝဲဒၣ်လၢ ပှၤဟဲတီတၢ်တဂၤန့ၣ်နီၤ မၤလဲၢ်မၤကၤ ဃ့ဝဲဒၣ်ပှၤတဂၤန့ၣ် လၢစ့ယိၤန့ၣ် 25,000 ဘးနီၤ, ပှၤတဂၤန့ၣ် 25,000 ဘးလၢဟဲတီတၢ်လဲနီၤ ခီပညီကျဲၤတၢ်လဲ, နာ်က့တုၤလၢတၢ်ဖီၣ်နီၤကဲဒီး 25,000 တန့ၢ်ဘၣ်လၢၤဘၣ်နီၤ, မၤတၢ်တမၤဘၣ်လၢၤဘၣ် ခီန့ၣ် ပှၤကဟံးထီၣ်မူဒါဒီး ပှၤကဆှၢအီၤလၢခီပညီ အဝဲအလီၢ်အကျဲဒီး တၢ်ကက့ၤဆှၢက့ၤအီၤလီၤမၢ်နီၤ ပှၤကီၢ်ပယီၤဖိအဂၤ 20 န့ၣ်, ဒီး နဆိကမိၣ်စ့ၢ်ကီးတဘီၣ်ဘၣ်နီၤ စ့ 25,000 အိၣ်လၢယိၤကီၢ်န့ၣ်, ယိၤကီၢ်န့ၣ် မံၤန့ၣ်မၤဝဲန့ၣ် နမၤတၢ်န့ၣ်, ဒ်သိးလၢပှၤယိၤကီၢ်ဖိလီၤမးန့ၣ် တနံၤန့ၣ် တနံၤသၢပီၢ်မၢ်နီၤ တနံၤသၢပီၢ်န့ၣ် ပှၤမၢနၤန့ၣ် ဃိးနၣ်ရံၣ်မးတကးဘၣ်နီၤ, နမ့ၢ်မၤတၢ်မၤလၢ construction တၢ်မၤ, ဒ်သိးလၢ construction တၢ်မၤနံၤသၢပီၢ် မ့မ့ၢ်လၢ သၢပီၢ်သၢပီၢ် 50 ဖဲမၢ် မ့မ့ၢ်လၢနမၤတၢ်မၤဒ်သိးလၢ အဝဲဒၣ် dessert ဒ်သိးလၢပှၤန serve တၢ်အီၣ် နမၤတၢ်ဒ်သိးလၢ 7-Eleven နမၤတၢ် store ဝဲန့ၣ် နံၤသၢပီၢ်မးန့ၢ်ဘၣ်နီၤ ခံပီၢ် 50 ယဲၢ်န့ၣ်လီၤ ခံပီၢ် 80 ယဲၢ်န့ၣ်လီၤ, အဃိန့ၣ် တလါမးနတၢ်ကန့ၢ်စှၤလဲၣ်နီၤ, အဃိန့ၣ် တန့ၢ်အါဘၣ်. နမ့ၢ်ဘၣ်ဟ့ၣ်ဝဲဒၣ်ပှၤတဂၤန့ၣ် ဟဲဒၣ်တဘျီ ပှၤဃ့နၤတဂၤန့ၣ် 25,000, 25,000 နဘၣ်မၤပှဲၤလါလဲၣ် ဆိကမိၣ်ဒီး တလါ ခံလါ သၢလါ သၢလါမၢ် နပာ်လၢသၢလါ, သၢလါဒီးနအီၣ်ဘၣ် မ့ၢ်သၢလါန့ၣ် နလီၤကန့ၢ် 25,000 အဂီၢ်န့ၣ် နအီၣ်ဘၣ်တၢ်နီတမံၤဘၣ်နီၤ, နမ့ၢ်ဒိးလၢနအီၣ်ဘၣ်န့ၣ် နဘၣ်ပာ်န့ၢ် 5 လါ 6 လါနီၤ အီၣ်တနီၤလီၤတနီၤအံၤန့ၣ် နရၣ်ကလီၤနီၤ ကီၢ်ပယီၤတၢ်အိၣ်သးန့ၣ် ကီၢ်ပယီၤတၢ်အိၣ်သးန့ၣ် ဖးနးညါ, အပှၤထံဖိကီၢ်ဖိဒီးဟဲထီၣ်မၤတၢ်လၢယိၤကီၢ်နီၤ ယိၤကီၢ်န့ၣ်နရၣ်ကလီၤ, အနးန့ၣ်မၤသး ကိညါန့ၣ်ကီၢ်ပယီၤတစဲးယဲန့ၣ်, ဟဲထီၣ်မၤလဲအီၣ်ဒၣ်လၢယိၤကီၢ် မ့ၢ်ဒိးလၢစ့တီလဲဒီး တၢ်ကဲန့ၣ်လၢမၤလၢကီၢ်ပယီၤဒံး, နာ်က့ဒီးဟဲဒီးတဘၣ်တၢ်သိၣ်တၢ်သီဘၣ်နီၤ ဟဲလၢ illegal ကဲန့ၣ်ဒီး တဘၣ်နဲၣ်တီဘၣ်ဒီးနဘျါလီၤနီၤ, နဘျါဘျီဒီး လီၤကထၢထီၣ်လီၤအဃိန့ၣ် လီၤသးကညီၤအံၤလီၤနီၤ တၢ်အိၣ်မူန့ၣ်နီၤ, တၢ်အိၣ်မူန့ၣ် အိၣ်ဖဲလဲၣ်ဖဲလဲၣ် ဟီၣ်ခိၣ်ချၢတဘ့ၣ် အိၣ်ထဲတၢ်အၢတၢ်သီလီၤ, တၢ်မုာ်တၢ်ခုၣ်တၢ် ပျီၣ်တၢ်ပါတအိၣ်ဘၣ်နီၤ တၢ်လုၢ်အီၣ်သးသမူန့ၣ် နးကိာ်ပူၤဒဲးလီၤ တၢ်အိၣ်မူတဂၤန့ၣ် အိၣ်ထဲတၢ်ကီတၢ်ခဲလီၤ, တဘီၣ်ဘၣ်နီၤ မၤလၢအိၣ်လၢကစၢ်ကီၢ်ပူၤဒီးအိၣ်တသ့, နထီၣ်မၤလဲဒၣ်လၢပှၤကီၢ်ပူၤဒီး နကလဲၤလၢတၢ်သိၣ်တၢ်သီ နကလဲၤလၢဘၣ်တၢ်သိၣ်တၢ်သီဘၣ်ဘျိးဘၣ်ဒါန့ၣ်မး နကဘၣ်လဲၤဆီတဆီတဆီဘျီ နကဘၣ်ဟ့ၣ်စ့ဒီဒူၣ်စ့ၢ်ကီးလီၤ, နဟဲလၢဖၠးလါယဲန့ၣ် နဘၣ်ဟ့ၣ်စ့စ့ၢ်ကီးလီၤ နာ်က့ နလဲၤမ့ၢ်ဖျိ နလဲၤမ့ၢ်တုၤလီၤဒီး ဘၣ်တဘၣ်နထံၣ်သုးခိၣ်မ့ၢ်တဂ့ၤဘၣ်ပၠးဒ်ယၤ ကကဲထီၣ်ဒ်သိးအဝဲနီၢ်ဖးတဂၤဃီ တဘၣ်ကွၢ်ထွံၣ်အ 31 ဒုဂၤန့ၣ်ဒုး တဘီၣ်ဘၣ်နီၤ, နာ်က့အါတက့ၢ်ပှၤကီၢ်ပယီၤဖိဟဲန့ၣ် ဟဲထီၣ်မၤတၢ်န့ၣ် ပနၢ်ဟူဝဲဒၣ်ကစီၣ်ပူၤန့ၣ် တၢ်မၤနၢၤအီၤလၢသ့ၣ်ခိၣ်န့ၣ် အါဖးအါညါမးနီၤ, လၢတၢ်ဘၣ်တၢ်အဲၣ်အီၤလၢသ့ၣ်ခိၣ်န့ၣ်စှၤလီၤနီၤ, တနီၤနီၤလၢတၢ်ဘူၣ်ဂ့ၤစ့ၢ်ကီးနီၤ, န့ၢ်မးကီးသ့ၣ်ခိၣ်လၢသူၣ်ဂ့ၤသးဝါ တနီၤနီၤန့ၣ် လၢအလဲၤတန့ၢ်ဘၣ်, ပှၤမၢအီၤနၤဒ်သိးထွံၣ်တထီၣ် မၢအီၤကုၢ်လီၤနီၤ နရၣ်, အဃိန့ၣ်တၢ်ကစီၣ်န့ၣ် တမ့ၢ်တၢ်ကစီၣ်လၢအမုာ်ဘၣ်ဒီးဝဲဝံသးစူၤလီၤနီၤ, နာ်က့တၢ်လၢပကြၢးသ့ၣ်ညါလၢတၢ်ဆၢကတီၢ် တၢ်ကစီၣ်န့ၣ်တမ့ၢ်လၢအယံၤဒံးဘၣ် ကဲထီၣ် December သီ 10 န့ၣ်လီၤနီၤ, ဖဲတၢ်ဖီၣ်န့ၢ်ဝဲဒၣ်ပှၤကီၢ်ပယီၤဖဲတၢ်မၤတၢ်အဂၤ 20 န့ၣ်နီၤ, ပမ့ၢ်တဲပှၤကီၢ်ပယီၤဖိဒီး အကဲမတၤဒုကလုာ်လၢပတသ့ၣ်ညါဘၣ် နာ်က့ပှၤကီၢ်ပယီၤဖိလီၤ ဟဲထီၣ်မၤတၢ်လၢယိၤကီၢ်, ပှၤကီၢ်ပယီၤဖိဧါ ပှၤကီၤလၤသူဧါ ပှၤကညီဒီးပှၤကညီခဲလၢာ်လီၤနီၤ, ပမ့ၢ်နၢ်ဟူတၢ်ကစီၣ်အံၤန့ၣ် ပသးတမုာ်ဘၣ်, ပသးဘၣ်ဒိစ့ၢ်ကီးလီၤနီၤ ဒီပုၢ်ဝဲၢ်နီၤ, တၢ်ဘျုးတၢ်ဖှိၣ်လီၤလၢသုဒိကနၣ်ဝဲဒၣ် ယတဲတၢ်လၢတဟါညါအံၤတၢ်ကစီၣ်တခါအံၤနီၤ, တၢ်ကစီၣ်န့ၣ်မ့ၢ်ဝဲဒၣ်တၢ်ကစီၣ်ခံခါအံၤန့ၣ်လီၤ, ဒီပုၢ်ဝဲၢ်ပကထံၣ်လိာ်သးလၢသီတဘျီန့ၣ်လီၤ.